နၤလၢအဂ့ၤ, နၤလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဒီဝဲၢ်တံၤသကိးသ့ၣ် တနၤညါအံၤ ယဟံးန့ၢ်တၢ်ကစီၣ်လၢ Human World အတၢ်ကစီၣ်ဖုၣ်ကိာ်ဖိတခါလီၤ တနၤညါအံၤ လၢယိၤကီၢ်ခါခါအံၤ မုၢ်နၤခီ 11 နၣ်ရံၣ်လံ, မုၢ်နၤယီၤလံ. တၢ်ကစီၣ်တခါအံၤန့ၣ် Human World ကွဲးလီၤဝဲဒၣ်ခိၣ်တီ တဲဝဲဒၣ်လၢ รัสเซียเตรียมบุกใหญ่ เป้าหมายยึดกรุงเคียฟ หลังมีแผนเกณฑ์ 490,000 คน အဝဲန့ၣ်တၢ်ကစီၣ်ခိၣ်တီ တဲဝဲဒၣ်လၢ Russia ကတီၤဃာ်အသးနၤဧၢ, တဲဝဲဒၣ်လၢကနုာ်လီၤဟူးဂဲၤဝဲဒၣ်လၢ Ukraine ကီၢ်ဒိၣ်ဒိၣ်မုၢ်မုၢ်, ဒီးအတၢ်တိာ်ပာ်န့ၣ် ကမၤန့ၢ်ကွံာ်ဝဲဒၣ် Ukraine အဝ့ၢ်ခိၣ်လၢအမ့ၢ်ဝဲဒၣ် Kyiv န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ, ဖဲ 18 8 2026 ဖဲအပူၤကွံာ် 15 ပနံးလီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Ukraine အသုးဘၣ်ဃးဒီးတၢ်ကစီၣ်တၢ်ဘံၣ်တၢ်ဘၢကိးဝဲဒၣ် GUR အဝဲဒၣ်ပာ်ဖျါထီၣ်ဝဲကကါအံၤ တဲဝဲဒၣ်လၢ Russia ခဲခါအံၤန့ၣ် အဝဲကတဲာ်ကတီၤထီၣ်အသး လၢကဟူးဂဲၤဝဲဒၣ်ဒိၣ်ဒိၣ်မုၢ်မုၢ်တဘျီကဒီး လၢ Ukraine အကီၢ်န့ၣ် ကဘၣ်ဝဲဒၣ်လၢကလံၤကၠီၣ်တကပၤ ကစးထီၣ်ဝဲဒၣ်ဟူးဂဲၤန့ၣ် ကဘၣ်ဝဲဒၣ်ခဲမုၢ်ဟိတနံၣ် လါ February 2027 အတၢ်န့ၣ်ဆၢအလီၢ်ကဒါက့ၤ 22, 23, 4, 5, 6, 7 ဆၢလီၢ် 5 နံၣ်နၤဧၢ, အတၢ်န့ၣ်ခီပညီခဲမုၢ်ဟိတနံၣ် လါ February န့ၣ် အတၢ်ကထီၣ်ဘး 5 နံၣ်ဒီး အဃိဒၣ်န့ၣ်ဒုးဘၣ်ဒီး ကမၤဝဲဒၣ်ဒိၣ်ဒိၣ်မုၢ်မုၢ်လီၤ တဲဝဲဒၣ် ဘၣ်မနုၤအဃိသတးလဲၣ် GUR အဝဲပာ်ဖျါဝဲဒၣ်လၢ Russia န့ၣ် ခဲခါအံၤန့ၣ် ခွဲးသုးထၢသုးလဲၣ်ကိၢ်လီၤ, ကမၤဝဲဒၣ်လၢပှၤနီၣ်ဂံၢ်အဂၤတဘျုးကလီၢ်ဂၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Ukraine နာ်ဝဲဒၣ်လၢ ခဲခါအံၤန့ၣ် Moscow အဝဲကတဲာ်ကတီၤဃာ်အသး ကွဲးဝဲဒၣ်လၢယိၤကျိာ်ကကါအံၤ เตรียมสำหรับการโจมตีแคว้นเคียฟ หรือเชอร์นิฮิฟ และอาจจะเลือกวันปฏิบัติให้ตรงกับวันสำคัญเชิงสัญลักษณ์ Ukraine န့ၣ် အဝဲပာ်ဖျါထီၣ်တဲဝဲဒၣ်လၢ Moscow န့ၣ် အိၣ်ကတဲာ်ကတီၤဃာ်အသး လၢ ဘၣ်တဘၣ်န့ၣ် ကစးထီၣ်ဆိဝဲဒၣ် အဝဲ Kyiv မ့တမ့ၢ်ဘၣ်ခီန့ၣ် Chernihiv ဒီးကဃုထၢဝဲဒၣ်မုၢ်နံၤလၢအမ့ၢ်ဝဲဒၣ်မုၢ်နံၤလီၤဆီတနံၤနံၤန့ၣ်လီၤ. ဒီးလီၤတံၢ်လီၤဒ်သိးဒီး အဝဲယတဲဖဲအခိၣ်တီန့ၣ်လီၤ အတၢ်န့ၣ်ထီၣ်ဘး 5 နံၣ်န့ၣ် ဘၣ်ဒီးကဂဲၤဝဲဒၣ်ဖဲတၢ်တနံၤန့ၣ် ဒိၣ်ဒိၣ်မုၢ်မုၢ် ဝံၤဘျီန့ၣ်ဒီးကွဲးဝဲဒၣ်ဆူမဲာ်ညါနီၤ တဲဝဲဒၣ်လၢ GUR အခိၣ်ခံဂၤတဂၤ အမံၤလၢ Vadim Skibitsky အဝဲပာ်ဖျါထီၣ်ဝဲဒၣ်လၢတဲဝဲ รัสเซียตั้งเป้ารับกำลังพลใหม่มากถึง 490,000 ในปี 2026 တဲဝဲဒၣ်လၢ Russia န့ၣ် အဝဲအိၣ်ဒီးအတၢ်တိာ်ပာ်လၢကမၤအါထီၣ်ဝဲဒၣ်အသုးဂံၢ်ဘါကဒီး တုၤဝဲဒၣ်လၢအဂၤ 490,000 လၢတၢ်တနံၣ်ညါအံၤအတီၢ်ပူၤလီၤ. ကခွဲးဝဲဒၣ်သုးန့ၣ် အါအါဂီၢ်ဂီၢ်လီၤ. ဝံၤဘျီန့ၣ် တဲဝဲဒၣ် ขณะเดียวกัน รัสเซียได้แก้กฎหมายเปิดทางให้คนที่มีประวัติอาชญากรรมบางประเภท สามารถสมัครทำสัญญาเข้ากองทัพได้ง่ายขึ้น တဲဝဲဒၣ်လၢ Russia န့ၣ် အဝဲဘှီဘၣ်ဃးလိာ်က့ၤဝဲဒၣ်အထံကီၢ်တၢ်သိၣ်တၢ်သီ တဲဝဲဒၣ်လၢပှၤလၢ ဘၣ်တၢ်ကမၣ်သ့ၣ်တဖၣ် လီၤဆီဒၣ်တၢ်ပှၤလၢ ပကတဲတ့ၢ်မးအိၣ်ဒီး အတၢ်စံၣ်စိၤတဲစိၤတဂ့ၤဘၣ်သ့ၣ်တဖၣ်မး ကနုာ်လီၤကဲဝဲဒၣ်သုးသ့ ဒ်အမ့ၢ်ပှၤတၢ်ကမၣ်လၢအမ့ၢ်တၢ်ကမၣ်လၢအမၤသံတၢ်, တၢ်ကမၣ်လၢမၤတရီတပါတၢ်, ဝံၤဘျီန့ၣ်ဒီး တၢ်ကမၣ်လၢပှၤလၢအဘၣ်ထွဲဒီးကသံၣ်ကသီသ့ၣ်တဖၣ် ဝံၤဘျီန့ၣ်ဒီး ကိးဝဲဒၣ် สมาชิกองค์กรอาชญากรรม တၢ်ကရၢကရိလၢအမ့ၢ်တၢ်မၤသံမၤဆါ တၢ်ဒူတၢ်ဟ့ တၢ်လီၤပျံၤလီၤဖုး အတၢ်ကရၢကရိသ့ၣ်တဖၣ် အဝဲကဘှီဘၣ်က့ၤဝဲဒၣ် ထံကီၢ်တၢ်သိၣ်တၢ်သီလၢပှၤသ့ၣ်တဖၣ်အံၤန့ၣ် ကဲသုးသ့န့ၣ်လီၤ. ဝံၤဘျီန့ၣ် GUR အဝဲပာ်ဖျါထီၣ်ကဒီးဝဲတဲဝဲဒၣ်ခါခါအံၤန့ၣ်ဒီး ပှၤလၢဘၣ်တၢ်ပာ်ပနီၣ်ဃာ်ဒ်သိးဒီးယတဲမုၢ်ကီး ပှၤဘၣ်တၢ်ကမၣ် ပှၤမၤသံတၢ် ပှၤမၤတရီတပါတၢ်သ့ၣ်တဖၣ်ခါခါအံၤန့ၣ် လၢအသုဝဲသ့ၣ်တဖၣ် အတၢ်မၤနီၣ်မၤဃါပူၤန့ၣ် အိၣ်ဝဲဒၣ်အဂၤ 280,000 ဒီးပှၤ 280,000 အံၤန့ၣ် တဲဝဲဒၣ်လၢ စဲလီၤအမံၤလၢကနုာ်လီၤကဲ Russia အသုးလံ တဲဝဲဒၣ် အဟ့ၣ်တၢ်န့ၣ် ချ့ဒိၣ်ချ့ဒံးလီၤမုၢ် ဝံၤဘျီန့ၣ် ကွဲးက့ၤဝဲဒၣ်လၢကတၢၢ် တဲဝဲဒၣ် อย่างไรก็ตาม นี่เป็นคำเตือนและการประเมินจากฝ่ายยูเครน အဝဲအံၤန့ၣ် တဲဝဲဒၣ်မ့ၢ်တၢ်ဟ့ၣ်ပလီၢ် ဒီး တၢ်ပဲာ်ထံနီၤဖးလၢ Ukraine တကပၤန့ၣ်လီၤ. တၢ်ကစီၣ်န့ၣ် Human World ကွဲးလီၤဝဲဒၣ်တုၤဖဲန့ၣ်လီၤ. ဒီးအတၢ်န့ၣ်ဒုး မ့ၢ်ဟူးဂဲၤဝဲဒၣ်ဒိၣ်ဒိၣ်မုၢ်မုၢ်န့ၣ် ခါခါအံၤန့ၣ် Russia န့ၣ် အအိၣ်လၢတၢ်လီၢ်တုၤဖဲလဲၣ်လံလဲၣ်နၤ ယတကွၢ်လီၤဘၣ်လၢ map ပူၤနီတခီၣ်ဘၣ်နၤ, ဒီးကီၢ်တဘ့ၣ်န့ၣ် အ map ဃီန့ၣ် ယတမၤလိမၤဒိးဘၣ်ဘၣ်အဃိသတးဒီးန့ၣ် မ့ၢ်ခါခါအံၤန့ၣ် Russia ဒုးအိၣ်ဒုးအိၣ်လၢ Ukraine အကီၢ်ပူၤ ဟံးဃာ်ဝဲဒၣ်န့ၣ်ဒုးန့ၣ်တနီၤလံ. အဃိန့ၣ်ဒီး မ့ၢ်ကဂဲၤပျုၢ်ဝဲဒၣ်ဒိၣ်ဒိၣ်မုၢ်မုၢ်ကဒီး ဆူမဲာ်ညါတတဲာ်တတီၤကဒီးပှဲၤကံလိလဲၣ် ကတုၤလၢ Kyiv န့ၣ်ဒုးတဲတဘၣ်ဘၣ်. အတၢ်တိာ်ပာ်န့ၣ်ဒုးအိၣ်မး တဲဝဲဒၣ်လၢ ကမၤဝဲဒၣ်တုၤလၢအန့ၢ် Kyiv တစုးန့ၣ်လီၤ. မ့ၢ်န့ၢ် Ukraine အဝ့ၢ်ခိၣ်ဘျီဒုး ဝံတၢ်လိာ်ဖဲန့ၣ်လီၤ. အဝဲန့ၣ် Ukraine အကီၢ်န့ၣ်ဒုး ကလီၤဝဲဒၣ်လၢ Russia အစုပူၤလီၤ. အဃိသတးဒီးန့ၣ်ဒီး ပထံၣ်ဘၣ်လၢ Ukraine အကီၢ်ခိၣ် Zelensky ဂုာ်ကျဲးစၢးဟးဃ့တၢ်မၤစၢၤလဲၤလူလီၤ. ဒ်သိးဒီးပှၤကမၤစၢၤပှၤကဆီၣ်ထွဲအီၤန့ၣ် လၢအကစၢ်ကျိာ်ကျါဒၣ်ဝဲဒုး တၢ်သ့တၢ်ဘၣ်အိၣ်ဒီးအီၤ လၢ drone တကပၤန့ၣ်ဒုး ကဲဝဲဒၣ်လဲၣ်ခိက့နၤ, ဘၣ်ဆၣ်သနာ်က့ဒီး မ့ၢ်လၢကျိချံမျိာ်သၣ်လၢအဒိၣ်ထီ လၢအသဟီၣ်ဆူၣ်သ့ၣ်တဖၣ်န့ၣ်ဒုး မၤဝဲဒၣ်တန့ၢ်ဒံးဘၣ်. တၢ်န့ၣ်လိၣ်ကျိၣ်လိၣ်စ့က့နၤ, လိၣ်ကျိၣ်လိၣ်စ့က့ အဃိန့ၣ်ဒီး တ့ထီၣ်တဖျၢၣ်တဖျၢၣ်ဒီးတၢ်ပှ့ၤ ကအုဂီၤအံၤပှၤတဂၤ, တမ့ၢ်လၢပှ့ၤဘၣ်က့ဘၣ်နၤ, အတ့ထီၣ်ဝဲဒၣ်သ့ၣ်တဖၣ်န့ၣ် အတၢ်ပှ့ၤမ့ၢ်ဘၣ်န့ၢ်အမဲရကၤတၢ်ဖးဒိၣ်ဂ့ၤဂ့ၤ တၢ်အပှ့ၤဒိၣ်န့ၣ်နၤ မ့ၢ်တဲလိၤလိၤ, အမဲရကၤတ့ဝဲတဖျၢၣ်လွံၢ်ကကွဲၢ်လၢ dollar န့ၣ် အဝဲအတၢ်မ့ၢ်ဘၣ်န့ၣ် အပှ့ၤမ့ၢ်ဘၣ်န့ၣ် အမဲရကၤတၢ်သၢစးလွံၢ်စးနာ်က့ အပှ့ၤဒံးတဘျုးကလီၤလၢ dollar အဃိန့ၣ် နစ့ကဘၣ်အိၣ်က့လီၤ, နဒုးတပျုာ်တၢ်တမီၢ်အံၤဘျီ ပှၤဒုးနၤ နစ့အိၣ်ချုးဘၣ်ပၠးလ့ၣ်တၢ်အံၤ, အဃိသတးဒီးန့ၣ် ကနၣ်တၢ်ကီလၢ Ukraine အဂီၢ်ဖးဒိၣ်ညါက့နၤ, အဃိန့ၣ်ဒီး တ့ထီၣ်က့ၤဝဲဒၣ် drone တခါန့ၣ် အတၢ်ပှ့ၤဒုး ယဆိကမိၣ်ဒၣ်ကကိညါတစဲးမး, ကိညါန့ၣ်လၢတ့ထီၣ်ကျိချံမျိာ်သၣ်ဖးဒိၣ်ဖးထီသ့ၣ်တဖၣ်န့ၣ်ဒံး. အဝဲအံၤမ့ၢ်ဝဲဒၣ် Human World အတၢ်ကစီၣ်ဖုၣ်ကိာ်ဖိတခါန့ၣ်လီၤ. တၢ်ဘျုး.